วัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ. တဟါညါကလဲၤလ့အီၣ်ဂ့ၤ ဒီပုၢ်ဒီဝဲၢ်ဒ့ၣ်နီၤ ဒီပုၢ်ဝဲၢ်နီၤ. ကဲမူခိၣ်စူၤဖးဒိၣ်နီၤ ဒီပုၢ်ဝဲၢ်နီၤ. တၢ်မ့ၢ်ဒ်ပကလဲၤဒိတသ့ဘၣ်နီၤ. ခိးကွၢ်ကွၢ်လၢခဲမုၢ်ဆ့ၣ်န့ၣ် ကန့ၢ်ဧါဒီး ဒီပုၢ်ဝဲၢ်နီၤ. မၤလီၤပၢ်ဃာ်ကနၤလံနီၤ. န့ၢ်ဧါန့ၢ်ဘၣ် ခိးကွၢ်လၢခဲမုၢ်ဆ့ၣ်နီၤ ဒီပုၢ်ဝဲၢ်နီၤ လဲၤဒိတဘူၣ်ဘၣ်နီၤ. အကဲ လဲၤကၠီဖိတဘူၣ်ဘၣ် အကဲလီၤကထုးဖးဒိၣ်ဘျီဒီး လီၤဝါဒံးအါမး ဘျီဒီးပလဲၤဒိတဘူၣ်ဘၣ်. ခိးကွၢ်လၢခဲမုၢ်ဆ့ၣ်ကန့ၢ်ဧါနီၤ ဒီပုၢ်ဝဲၢ်နီၤ တိၤလီၤသးလၢမုၢ်ဝါထီၣ်နီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ. အဝဲဒၣ်လဲၤလ့ဒ့ၣ်လၢမုၢ်နၤနီၤ ဒီပုၢ်ဝဲၢ်အံၤ. န့ၢ်ပှဲၤပှဲၤလီၤနီၤ ပှၤတၢ်လဲၤဟဲက့ၤတၢ်တဘဲးတကဲးနီၤ မုၢ်နၤ. ဘျီဒီး မံတၢ်တဆိဘၣ်ဒီး ခိၣ်သၣ်ဃံဘၣ်ကၠီ အဝဲဒၣ် ခိးကွၢ်ဝဲနီၤ ဒီပုၢ်ဝဲၢ်. န့ၢ်ဖးအါယၤနီၤ. န့ၢ်ဒ်န့ၣ်တဘျုးဘ့ၣ်ယဲၢ် ဒီပုၢ်ဝဲၢ်နီၤ. ကွၢ်လဲၤလ့မုၢ်နၤ လဲၤဒိတဘူၣ်ဒီး ဒီပုၢ်ဝဲၢ်. လီၤဖျးသံဝဲတၢ်ဒ် လီၤဖျးတၢ်တဆါအံၤဘၣ်မး. ကွၢ်တဟဲလီၤက့ၣ်က့ၣ်ကူကူန့ၣ် ဝါပျိၢ်န့ၣ်ပအီၣ်ဖီမးထံ ဖုးဝဲယၤ ဘူၣ်ကဟဲက့ၤဟီ. ဒီး ပညီလဲၤလ့အဘၣ်တကိးဒ့ၣ်ယၤကျါဒီး တဲဒၣ်ဖုးလဲၤလဲၤက့ၤလီၤ. ခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ ဃဲလီၤဆိဒ်နီၤ. ကဲ ဒီပုၢ်ဒီဝဲၢ် ပဃဲလီၤဝံၤလံ ဟဲကွၢ်လၢဒီပုၢ်ဝဲၢ် ပန့ၢ်တပူၤညါနီၤအံၤ. ကွၢ်ကွၢ်ကွၢ် ဒီပုၢ်ဝဲၢ်လၢ လဲၤမုၢ်နၤလဲၤတၢ်တဆိဘၣ်ဘၣ် လီၤဖျးသံဝဲတၢ်ဒ် ဂ့ၤလၢတလဲၤကၠီဖိဘၣ် ဒီပုၢ်ဝဲၢ် မ့ၢ်လဲၤကၠီဘၣ်ဖိဒံးဘၣ်ဒီးလီၤဖျးလီၤဝဲ. ဒ့ၣ်ကအူဒ့ၣ်ကအူနီၤ. ဒ့ၣ်ကအူဒ့ၣ်ဘီနီၤ ဒီပုၢ်ဝဲၢ်နီၤ. ဒ့ၣ်ဘီဒုးန့ၢ်လွံၢ်ဘ့ၣ်လီၤ ဒီပုၢ်ဝဲၢ်. ဒ့ၣ်ဘီကျါဒ်သွါဧါ. ဒ့ၣ်ဘီ ဒ့ၣ်ဘီဖိနီၤ. နကွၢ်ဒ့ၣ်ဘီတုၤလၢအကအီၣ်အီၣ်အီၣ်ဘျီ ခါကီၢ်လၢလီၤညီလီၤဒံးဧါ. ဒ့ၣ်ဘီကျါဖးလဲၤလဲၤလဲၤ. နကွၢ်တုၤလၢကိးဘျီဝဲ ကိးဘိကၢ်ဒံးဧါ. လီၤညီကွံာ်နီၤ. မုၢ်ဟါကိးအီၣ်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  ကိးဒီဒူၣ် ဒီပုၢ်ဝဲၢ်. ဒ့ၣ်ဘီလီၤတပှၢ်မုၢ်နၤ တမံၤလဲၤတၢ်ဘျီတစ့ဖိလီၤ. လၢန့ၣ်တနၣ်ရံၣ်ခံနၣ်ရံၣ်လီၤ မူခိၣ်ယီၤထီၣ်. မူခိၣ်မ့ၢ်တယီၤဘၣ်ဒီး န့ၢ်ဒ့ၣ်ဘီအါ ဒီပုၢ်ဝဲၢ်. အဝဲမူခိၣ်ယီၤဘျီလါဟဲဖျါထီၣ်ဒီး န့ၢ်ဒ့ၣ်ဘီလွံၢ်ဘ့ၣ်လီၤနီၤ ဒီပုၢ်ဝဲၢ်နီၤ. ဒ့ၣ်ဘီလွံၢ်ဘ့ၣ် ဘျီဒုးဒီးဒ့ၣ်ကအူနီၤ. ဒ့ၣ်ကအူပာ်ယံၤ ဒ့ၣ်ညိပာ်ယံၤ ဒ့ၣ်ထီၣ်ကလီပာ်ယံၤ. ခီညါ ပမၤကွၢ်လၢဒ့ၣ်ထီၣ်ကလီကျါ ဒီပုၢ်ဝဲၢ် တဘ့ၣ်ဘ့ၣ်န့ၣ် ဖီၣ်ဒ့ၣ်ထီၣ်ကလီကျါနီၤ. ဒ့ၣ်ဘီ ဒ့ၣ်ထီၣ်ကလီကျါ မ့မ့ၢ်ပနီၢ်ဖိသၣ်ခါဒီး ပပာ်ကဲလၢဒ့ၣ်ဘီလီၤ တဆံးဘၣ်နီၤ. တပျံၤဘၣ် ဘူးကန့ၢ်သိးတၢ်လိၣ်ဟီနီၤ ဒီပုၢ်ဝဲၢ်နီၤ. မ့ၢ်လၢဒ့ၣ်ကအူဒုးဒီဒူၣ် ဒီပုၢ်ဝဲၢ်. ဒ့ၣ်ကအူလဲၤလဲၤနီၤ ကွၢ်လၢ ဒ့ၣ်ကအူ ဒ့ၣ်ကအူ ဒ့ၣ်ကအူလဲၤလဲၤ. န့ၣ်ဒ့ၣ်ကအူတစှၤဘၣ်နီၤ. ဒ့ၣ်ကအူဒုးဘၣ်ဒီးအိၣ် ဘ့ၣ် 10 ဘျဲၣ်ဘျဲၣ် ဒီပုၢ်ဝဲၢ် ဘၣ်ဒီးအဝဲစံၣ်ထီၣ်တနီၤမးဟါ. ယလဲၤဒၣ်မဟါန့ၣ်တပူၤညါကဲ အဝဲဒၣ်ပတမၤခိၣ်လၢဒ်သိးပှၤထံးန့ၢ်ဝဲဒၣ်ဘၣ် ကန့ၣ်အဝဲဟဲစံၣ်ထီၣ်တၢ်ပူၤဃိဒီး နီၢ်ကွၢ်ဘၣ်. ကဲ ဒီပုၢ်ဒီဝဲၢ် ကသ့ဝါဆှံဆိဒံး တိၢ်လီၤသးလၢပမၤအီၣ်ခဲကိးနီၤ. ခိးကွၢ်ပကမၤအီၣ်ဒ်လဲၣ်နီၤ. ကဲ ဒီပုၢ်ဒီဝဲၢ် ဖဲညါဒီးပချီထီၣ်ထံချီ ပမၤဒီးထံချီဝံၤလံနီၤ. အဝဲဒုးဒ့ၣ်ဘီနီၤ ဒီပုၢ်ဝဲၢ်နီၤ ဒ့ၣ်ဘီ ဒ့ၣ်ဘီချီဆံအဂ့ၤဖိမုၣ်ဒံး ဒီပုၢ်ဝဲၢ်နီၤ. ဒ့ၣ်ဘီလွံၢ်ဘ့ၣ်န့ၣ်နီၤ. ဒီးချီဆံအီၤဒံး ဒ့ၣ်ကအူပှဲၤဘ့ၣ်လဲၣ် ကွၢ်ပယၤထံ ဒ့ၣ်ကအူဒုးတဘျုးဘ့ၣ်ယဲၢ်နီၤ ဒီပုၢ်ဝဲၢ်နီၤ. လွံၢ်ဘ့ၣ် ယဲၢ်ဘ့ၣ် ဃုဘ့ၣ် နွံဘ့ၣ် ဃိးဘ့ၣ် ခွံဘ့ၣ် ဒ့ၣ်ကအူဒံးတၢ်စံၣ်ထီၣ်အါမး ဒ့ၣ်ကအူတၢ်က့ၤ 10 လီၤနီၤ ဒီပုၢ်ဝဲၢ်နီၤ. ဒ့ၣ်ကအူန့ၣ် ပန့ၢ်ပူၤညါအဃိတိၣ်န့ၣ် ဒီပုၢ်ဝဲၢ်နီၤ. ဒ့ၣ်ကအူ ဒ့ၣ်ကအူ မ့ၢ်လၢဒ့ၣ်ထီၣ်ကလီဒီး အိၣ်ဒီးဒူယဲၢ်လီၤ ဒီပုၢ်ဝဲၢ်. ပကပဲဆိအံၤခါဒ်နီၤ ပကပဲဆိအံၤဒ်ဘျီဒီး ပကတဲအီၤဒ် ဒီပုၢ်ဝဲၢ် ပကတဲအီၤတဘှံးဘှံးလီၤ ပကဖီဒီးမူကသၣ်လၢဟဲဟဲလီၤအံၤ. မ့မ့ၢ်လၢဖိမုၣ်ဒီးကချီဆံအဂၤ အဝဲဒၣ်ဒ့ၣ်ဘီမးနီၤ. အဝဲဒီးပဖီလၢဟဲဟဲဒီးအီၣ်တၢ်တဘူၣ်ဘၣ်နီၤ လီၤဆံးဒံး. ကဲပတဲအါလီၤ ပကပဲဝံၤဆိအံၤဒ်နီၤ ဒီပုၢ်ဝဲၢ်နီၤ. မိၢ်ဒံၣ်ဧါ အပှၢ်ဒ်လဲၣ်လဲၣ်ဒ့ၣ်ဘီနီၤ. ဒ့ၣ်ဘီဒ်လဲၣ်လဲၣ်နီၤ ဒီပုၢ်ဝဲၢ်နီၤ. ဒ့ၣ်ဘီဒ်လဲၣ်လဲၣ် ဒိၣ်ဖျါန့ၣ်ယၤယၤဘၣ်. ကဲ ဒီပုၢ်ဝဲၢ် ပကချီဆံထီၣ်ဒ့ၣ်လီၤနီၤ. တနံၤညါပန့ၢ်ဒ့ၣ်ပှဲၤနီၤ ဒီပုၢ်ဝဲၢ်နီၤ ဖဲမုၢ်နၤနီၤ. မူခိၣ်စူၤဖးဒိၣ်နီၤ လဲၤတၢ်တဆိဝဲဘၣ် ဒီပုၢ်ဝဲၢ်. အဝဲဒၣ်ပကချီဆံအီၤဒ့ၣ်ဘီနီၤ ချီဆံအီၤဒ့ၣ်ဘီ ချီဆံအီၤဂ့ၤဖိမုၣ်မးနီၤ. ဒ့ၣ်ဘီန့ၣ် ပကချီဆံအီၤနီၤ ဒီပုၢ်ဝဲၢ်နီၤ. သၢဘ့ၣ်ဘၣ် မၤဘ့ၣ်ဒံးဧါ မၤဘ့ၣ်ဒီး ပကချီဆံအီၤခဲလၢာ်လီၤ ဒ့ၣ်ဘီန့ၣ် ဒီပုၢ်ဝဲၢ်နီၤ. ပကမၤလီၤတၢ်န့ၣ်မူန့ၣ်သးလီၤနီၤ. ဒ့ၣ်ဘီလွံၢ်ဘ့ၣ်ဒီး အီၣ်ကးကး ဒီပုၢ်ဝဲၢ်. ချီဆံအီၤဒံးဧါနီၤ. မၤဒီးပသၢဂီၤစဲး ပသၢဝါစဲးနီၤ. ဒ့ၣ်ဖိမုၣ်ဒီး အဝဲဒၣ်မၤလီၤမူဂ့ၤသၣ်ဒီးအီၣ်တၢ်တဘူၣ်ဘၣ်နီၤ. ဖဲမဟါဒီး ပတန့ၢ်န့ၣ်ဒိဝဲဘၣ်မး ဒီပုၢ်ဝဲၢ်နီၤ. အဝဲဒၣ်လီၤဖျးတၢ်မဟါ လီၤကထုးဘျီဒီး လီၤဝါဒံးဘျီဒီး လဲၤလံအတၢ်ဘၣ်လၢလီၤဖျးတၢ်ဒီး ဒီပုၢ်ဝဲၢ်. လီၤဖျးတၢ်ဂီၤထံးဒ် တလးဘူးက့ၤထီၣ်လၢခိၣ်ထံအီၤဒီး ခီဒီး ပှၤကညီဟံၣ်ဘူးဒီးယၤ လဲၤဃုအီၣ်ဒ့ၣ်ကျါ တဲဝဲဒၣ် ဆိကမိၣ်လၢလီၤဖျးခိၣ်သၣ်ဃံနီၢ်ဆါဒံး ကၢ်ပျံၤတၢ်လၢဒီး ကရီဟဲက့ၤဝဲန့ၣ် မ့မ့ၢ်ယဲစးထီၣ်လဲၤကၢ်ဖဲန့ၣ် တချုးတဒးယဲဘၣ်မုၢ်လီၤ. လဲၤမၤဒီးကယီၤသံသိတစဲး နမူထီၣ်ဝဲစဲးနီၤ. မၤဒီးကယီၤသံသိန့ၣ် နမူအီၤဒီပုၢ်ဝဲၢ်ကဲ ဒ့ၣ်ဟီနဆှံဒၣ် ကဲလီၤနီၤ ဘျီကဖၢလီၤ တၢ်ဖီဆံတၢ်ဖီဆၢလီၤနီၤ ဖၢလီၤဘၣ်ဒ် တၢ်ခါတၢ်ဖီဆၢနီၤ ဒီပုၢ်ဝဲၢ်နီၤ မၤတၢ်ဖီဆၢစဲး ဝဲဒ့ၣ်ဒ်အဆၢမးမး ဘၣ်တၢ်ဖီဆၢအါကလၢဒ်အဆၢဒိၣ်ကလၢနီၤ ဒီပုၢ်ဝဲၢ်နီၤ ဘျီဒီး အံသၣ်နီၤ ဒီပုၢ်ဝဲၢ်နီၤ ပကချီၣ်ဆံၣ်အီၤမးနီၤ ပကမၤဒီးကယီၤကမူတစဲး ဘူးလီၤတထံနီၤ ဒီပုၢ်ဝဲၢ်နီၤ ပကဘူးလီၤတထံစဲး သုအနီၣ်တဲစဲးနီၤ ကဲ ပကမၤကကဲလီၤမ့ၢ်ယါအံၤ တၢ်ဃၣ်ကမံၤမံၤဒံးဧါ ဘူးထံလီၤနီၤ လ့လဲၣ်နီၤ ပကမၤဒီးတၢ်မၤကလံၤသၣ်စဲး ဒီပုၢ်ဝဲၢ်နီၤ လီၤဆံးအါထီၣ်တၢ်မၤတၢ်ဆံၣ်ဒီး လိၤနၢ်ဝဲလဲၣ် မ့ၢ်ဒီးကဘၣ်ဆံၣ်တၢ်မၤကလံၤခိၣ်ဆံၣ်မး ဒီပုၢ်ဝဲၢ် ဆံၣ်လံာ်မဲလီၤ ကဲ ပဆီထီၣ်လီၤနီၤ ဒီပုၢ်ဝဲၢ်နီၤ ဝဲဖိမုၣ်နီၤ အီၣ်ဝံၤအဲၣ်ဝဲနီၤ ဖိခွါဒီး အီၣ်ဝဲဒၣ်ဘၣ် ဒီပုၢ်ဝဲၢ် ဟးဆူ အိၣ်ဒီးဖံဖု ကဲအိၣ်ဒီးဖံဖုလၢ ဖံဖုဟံၣ်နီၤ လၢမဲဖျိနီၤ ဒီပုၢ်ဝဲၢ်နီၤ မ့ၢ်ဖိမုၣ်အိၣ်ဒီးယၤလၢနီၢ်ဘိနီၤ နီၢ်ဘိကလးအီကျါ ဒီပုၢ်ဝဲၢ် ပချီဆံၣ်လၢတပျၢ်ဖိဒီး အီၣ်ဘၣ်တကိးနၤဝဲဒီး ဆိကမိၣ်ဒီးကဘၣ်ဝံၣ်နီၤ ဆိကမိၣ်ဝံၣ်ဧါ ဝံၣ်လီၤတံၢ်ဧါ ကဲ ဒီပုၢ်ဝဲၢ် ပကဆူလီၤ အံသၣ်မိၢ်ဂ့ၤလီၤနီၤ ပကတဲဟဲကဒီးလၢ ဒ့ခွဲးသူခွဲးဃ့ ပျဲညါဒုးနီၤ ဒ့ကးအူဒီးဒ့ထီၣ်ကလီနီၤ ခွဲးသူခွဲးဃ့ဒီးဝံၣ်ဝံၣ်လီၤဝဲ ဒီပုၢ်ဝဲၢ် ပကမၤဒ်လၢဝံၣ်လီၤတံၢ်လီၤတံၢ်ကျါ နအီၣ်ဝံၣ်ဧါနီၤ ပတအီၣ်ဘၣ်ဒ်ကးအူနီတဝီဒံးဘၣ်န့ၣ် မူခိၣ်စူၤလီၤတၢတၢလီၤနီၤ ဒီပုၢ်ဝဲၢ်နီၤ မူခိၣ်စူၤလၢတၢ်လါခါန့ၣ် ဒ့လီၤလၢတၢ်လါနီၤ ကလါဒံး ဒီပုၢ်ဝဲၢ် ဝဲဒုး ကြီကြီလီၤဝဲဒုး ပျၢ်ဖိတမံၤလီၤနီၤ ကွၢ်ပျးကွၢ်ဒ်နီၤ မံၤဒၣ်နီၤ ဘၣ်ဆၢကွၢ်ပျးကွၢ်ဒ်နီၤ မ့ၢ်မံၤလၢ ပှၤမံၤဒ်နီၤ ဒီပုၢ်ဝဲၢ် မံဝါဒံးဘၣ်ဟီ မံဝါဒံးဘၣ်ဟီမး အဝဲတလီၤကရဲနီၤကဲန့ၣ် ဘၣ်ဒီးတမံၤဝါဒံးဘၣ် အိၣ်ခိးတၢ်သးဒီးနီၤ တၢ်သးဒုးအီလီၤ ဒီပုၢ်ဝဲၢ် အတဘၣ်ဖီထီၣ်က့ၤဒီး ဝဲလိၣ်လီၤ ဝဲဒုးအီၣ်ဝံၣ်ဝံၣ်လီၤနီၤ ဝံၣ်ဝံၣ်လီၤမ့ၢ် ထံဆး ဒီပုၢ်ဝဲၢ် ထံဆၢကွ့ၢ်ဝဲ ဆၢနီၢ်ကီၢ်လီၤ ဆၢလီၤတံၢ် ခါဒံးပကတိၢ်လီၤမုၢ်ကသၣ်လီၤ ဒီပုၢ်ဝဲၢ်နီၤ ကတိၢ်လီၤမုၢ်ကသၣ်နီၤ ဒီပုၢ်ဝဲၢ်နီၤ ကဲ ပမုၢ်ကသၣ်ဒီးဒူၣ်လီၤ ဒီပုၢ်ဝဲၢ် တနံၤညါဒီး မုၢ်ကသၣ်ယၤ ဒီပုၢ်ဝဲၢ်နီၤ ဝဲ ကမၤလီၤပသၢဝါနီၤ ဒီပုၢ်ဝဲၢ်နီၤ ပသၢဝါ ကမၤလီၤနၢနၢလီၤနီၤ ပသၢဝါဒီးတကျၢၤတံၢ်နီၤ ဒီပုၢ်ဝဲၢ်နီၤ ပသၢဝါဒီးတကျၢၤတံၢ် ထံဆးနီၤ ဘၣ်ဂီၢ်လံနီၤ တကဲ ပကဖၢလီၤဒီးကယီၤသံသိနီၤ ဒီပုၢ်ဝဲၢ်နီၤ ပဒ့ဒ့သံသိယၤဒီး ဒီးကယီၤသံသိဒီးလဲၤနီၤ ဒီးပကမၤဒီးပသၢဂီၤတတိၤနီၤ ဒီပုၢ်ဝဲၢ်နီၤ ပသၢဂီၤနီၤ ပကဆူဘျဲးဃုာ်လီၤနီၤ နမူတံၢ်ဝဲနီၤ ဝံၣ်လီၤတံၢ် ဝဲယဖိမုၣ်ကဲဝဲတတီၢ်ဝဲ ဝဲမိၢ်သးအီၣ်လံဟဲက့ၤမုၢ်ကိးတဲဒၣ် တၢ်မၤသးလၢစံၣ်လိာ်ကွဲဆိပျၢ်ဒီး ဖိသၣ်မံၤန့ၣ်နီၤ မုၢ်ကတၢၢ်န့ၣ် တၢ်မုၢ်ကတၢၢ် တၢ်ဆိကမိၣ်ဆိကမး အိၣ်ဘီၣ်တၢ် ယမိၢ်သးကဲဖိသၣ်ယဲ တၢ်မ့ၢ်သးတလီၢ်ဖိသၣ်လဲၣ် တလီၢ်ဖိသၣ်န့ၣ် ဒီးပမၤလီၢ်ဖိသၣ်သးတလီၢ်ယၤ နကွၢ်တလီၢ်နီၤ နကွၢ်တလီၢ်ကွၢ်ဂ့ၤမးန့ၣ် အဲ နဆိကမိၣ်ဝဲ ဆိကမိၣ်သးလၢကထံး ယမ့ၢ်တၢ်လီၢ်ခါကထံးယၤန့ၣ် အပှၤ ကထံးယၤ ဒီပုၢ်ဝဲၢ်နီၤ ကထံးလၢထံကုတသ့ဒံးဝဲဘၣ်န့ၣ် ဘူးကထံးလံခီဒီး ဝံၣ်ဝံၣ်လီၤ ဒီပုၢ်ဝဲၢ် ပမၤဒီး မုၢ်ဂံၢ်ဃ့ယဲ မုၢ်ဂံၢ်သံသိယဲနီၤ ပမၤလၢမျိုးစုံလီၤ ဒီပုၢ်ဝဲၢ် ကွၢ်လၢဒီပုၢ်ဝဲၢ် ကဲ ဒီပုၢ်ဝဲၢ်ဧၢ ပတမၤဘျဲးအါဘၣ်မး မုၢ်ဂံၢ်သံသိန့ၣ်နီၤ ကဲပဒ့မံလံ ပညါဒီး ဆိကမိၣ်ဒီးမံလံန့ၣ် ဆိကမိၣ် မံလံ လီၤ တံၢ်လံယၤ လီၤတံၢ်ကျး ဝဲဒီပုၢ်ဝဲၢ် ဝံၣ်ဝံၣ်လီၤနီၤ မံလံနီၤ ဒ့ချီဆံၣ်နီၤ ဒီပုၢ်ဝဲၢ်နီၤ ဒ့ချီဆံၣ်ယိယိလီၤနီၤ ဒီးဝဲဒၣ်ပက ဆီထီၣ်ပကပၢၤလီၤနီၤ ပကခွဲးနၢမူထီၣ်ပတၢ်နၢမူနီၤ တနံၤညါ ပကခွဲး ခွဲအီၤလၢဝံၤဝံၤလီၤ ဒီပုၢ်ဝဲၢ်ဒ်, ပကခွဲအီၤလၢဝံၤကတၢၢ်န့ၣ်ဒီး, လၢဒ်သိးဃုအီၤလၢတဘၣ်တဘၣ်နီၤ. မၤလၢဝံၤကတၢၢ်လီၤဝဲ ဒီပုၢ်ဝဲၢ်, ဘျီဒ်ယကချီထီၣ်ဒီးဖိသွံဒီး ဖိသွံဒီးဒ်ပဒဲးပှ့ၤမုၢ်ကီးလီၤမး, ဖိသွံဒီးဒ်ပကစၢ်သူၣ်အီၣ်ယၤအိၣ်ဒီးဒူၣ်နီၤ ဒီပုၢ်ဝဲၢ်နီၤ, အမၤသိအါတစဲးနီၤ ဒီပုၢ်ဝဲၢ် ခွဲထီၣ်ယၤ, ဝဲဒ်ပကမၤလၢဝံၤဝံၤလီၤနီၤ, တၢ်ခံသၢကလါထီၣ်လံအသိး. နီၢ်တၢ်တကြီဒီး ဒီပုၢ်ဝဲၢ်, နီၢ်တၢ်ဆံးဒိၣ်, နီၢ်တၢ်ဆံးအိၣ် ဃုတဘၣ်လၢၤဘၣ်မုၢ်ကီး, မ့ၢ်ဘၣ်အကဲ ပကဘိထီၣ်တထံကဲကိးတစဲးမး, ကဲလၢပတၢ်သူၣ်ထံမ့ၢ်ကလါကဲလီၤ, နမူအီၣ်လီၤတံၢ်လံမ့ၢ်အံၤ, အဝံၤလိာ်လံဧဲ, ဆံးဆးနီၤ, ပကမၤလီၤဒ့ၣ်လီၤနီၤ, ကဲပဒီပုၢ်ဝဲၢ်ဧၢ ဒ့ၣ်ဒုးနနၢ်လီၤတနံၤညါဒုး ဒီပုၢ်ဝဲၢ်, အီၣ်ဘၣ်ကလၢၤနီၤ, အီၣ်ကလၢၤလၢာ်ဘၣ်ဒီး ယၤတဘၣ်ဒံးဘၣ် ဒီပုၢ်ဝဲၢ် ဘၣ်ခိးကွၢ်ဒံးနီၤ, ဆိကမိၣ်ဒီးအီၣ်တလၢာ်ဘၣ်ဘၣ်တနံၤညါဒုး နမူ, အဝဲဝံၤဝံၤအဝဲဒုး, ဒ့ၣ်ကအူ ဒ့ၣ်ကအူနီၤ, ဒ့ၣ်ကအူဒ့ၣ်ထီၣ်ကလီနီၤ ဒီပုၢ်ဝဲၢ်နီၤ ခွဲသူခွဲဃ့လီၤတနံၤညါ ပကခွဲအီၤလၢဝံၤဝံၤလီၤဝဲ, အီၣ်ဘၣ်တကီၢ်နီၤ ဒီပုၢ်ဝဲၢ်ဧၢ, ဝဲဒုး, ဒ့ၣ်ကအူခွဲသူခွဲဃ့ဝဲဒုး, ဒ့ၣ်ကအူဒ့ၣ်ထီၣ်ကလီနီၤ ဒီပုၢ်ဝဲၢ်နီၤ, ဝံၤလီၤတံၢ်နီၤ, ဝံၤလီၤတံၢ်ကျး, ပကဖၢလီၤဒီး နီၣ်ဝီပိၢ်တစဲးနီၤ, ပမၤလၢဝံၤဝံၤနမူပြး ဒီပုၢ်ဝဲၢ်တနံၤညါ တနံၤညါန့ၣ် ကမၤဂ့ၤနတၢ်လၢဝံၤဝံၤဒီး, နသးပ့ၤနီၣ်ယၤသ့လၢၤဘၣ်, ကဘၣ်ပိာ်ယကတုၤလၢနသးပှၢ်တမဲာ်လီၤတဲာ်ာ်န့ၣ်, ပိာ်ကဲဝဲဒၣ်, နတပိာ်ဒီးပ့ၢ်ဝဲလဲၣ်ဘၣ်, အိၣ်တဂၤအီၣ်မူယဲၢ်ဝဲဒၣ် တၢ်တၢ်မံန့ၣ်, ကျးမံချ့လီၤ ဒီပုၢ်ဝဲၢ်နီၤ, ကွၢ်ဒီပုၢ်ဝဲၢ်ဧၢ အီၣ်ဘၣ်တကီၢ်နၤဝဲဒုး, အီၣ်အဂၤဒုးဝံၤဒိၣ်ဒိၣ်လီၤနီၤ, ဒ့ၣ်ခွဲသူခွဲဃ့လီၤဝဲ ပကမၤအီထံဘၣ်, ပကမၤထံတစဲးမး ခဲကီးတစဲးဖိလီၤနီၤ, မၤကန့ၣ်ဘၣ်ဝဲတမံၤဘၣ်ဘၣ် ဒ့ၣ်ထီၣ်ကလီ ဒ့ၣ်ကအူနၢနၢ ဒီပုၢ်ဝဲၢ်ဒုး, အီၣ်ဘၣ်တကီၢ်နီၤ, မ့မ့ၢ်လၢဒ့ၣ်ဘီဒီးပချီဆံၣ်မံလံ ဒီပုၢ်ဝဲၢ်နီၤ, ဝဲဒုးဒ့ၣ်ကအူဒ့ၣ်ထီၣ်ကလီနီၤ ပကဘိတထံတစဲးဖိလီၤနီၤ ဒီပုၢ်ဝဲၢ်နီၤ, ပခွဲသံးအထံနီၤအံၤ, ပကခွဲသံးအီၤဘျီ ပကမၤလၢ ဝံၤဝံၤလီၤတနံၤညါ, ပဖၢလီၤတၢ်နမူနသးလၢပှဲၤလံ ဒီပုၢ်ဝဲၢ်, မိၢ်ကတၢၢ်မိၢ်ကတိၢ်ဒီးလၢပှဲၤလံလီၤတံၢ်လံဝဲ, နမူလီၤတံၢ်လီၤယၤ, ကလါထီၣ်လံ ကြီကြး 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 ဒီပုၢ်ဝဲၢ်, အီၣ်ဒီးဝံၤပြးပြးဝဲ နကွၢ်လၢဒီပုၢ်ဝဲၢ်ဧၢ, ဒ့ၣ်ကအူလဲၣ်လဲၣ်နီၤအံၤ, ဒ့ၣ်ကအူမးဒ့ၣ်ကအူ ဒ့ၣ်ကအူမးဒ့ၣ်ကအူ, တနံၤညါပအီၣ်ဘၣ်ဒ့ၣ်ကအူဆိကတၢၢ်တၢ်တဝီညါလီၤနီၤ, ဒ့ၣ်ကအူပအီၣ်ဘၣ်ဆိကတၢၢ်တၢ်တဝီညါ မ့ၢ်ဒ်ပအီၣ်ဘၣ်ဆိကတၢၢ်လီၤတနံၤညါ, တၢ်မူခိၣ်ကၠိလၢတၢ်လါကီကီဘၣ်မး ဒီပုၢ်ဝဲၢ်နီၤ, အံၤတနံၤညါမူခိၣ်ကၠိန့ၣ်ပှၤလၢတၢ်လါန့ၣ် အီၣ်ဘၣ်တကီၢ်နီၤ ဒီပုၢ်ဝဲၢ် အီၣ်ဂၤဒီးဝံၤဒိၣ်နီၤဝဲ, ဝဲဒီးပမၤမံလီၤဒီး ပကဆီထီၣ်ဖိသွံဒီးတၢ်တၢ်လီၤ, ပလီၤဘဲလံပကယါလီၤအံၤ, ခိးကွၢ်နီၤ ဒီပုၢ်ဝဲၢ် ပျၢ်ဖိမံလီၤအံၤ, ဝံၤဝံၤ, ကဲဒီပုၢ်ဝဲၢ် ပညါဒီးမံလံနီၤ, အဝဲကလါဟီဘၣ်ဂီၢ်လံနီၤ, ဆီန့ၣ်ပျၢ်ဖိလံဒီး ကွၢ်လၢဒီပုၢ်ဝဲၢ် ဒ့ၣ်ကအူလဲၣ်လဲၣ်လီၤ, မ့မ့ၢ်ဒ့ၣ်ထီၣ်ကလီကလးဝဲ မံဝဲကလီဝဲလီၤဘျဲးနီၤ, မ့မ့ၢ်ဒ့ၣ်ကအူဒုးတလီၤဘျဲးဘၣ်ဒီပုၢ်ဝဲၢ်, ဝံၤဝံၤလီၤယၤဝဲ ခွဲသံးယဲဒ်နီၤ, ဒီပုၢ်ဝဲၢ်ဧၢ အီၣ်ဘၣ်တကိးနီၤ ဒ့ၣ်ကအူနီၤ, တတၢၢ်လီၤတနံၤညါနီၤ, အီၣ်ဘၣ်ဆိကတၢၢ်ဒံးတၢ်တဝီညါလီၤနီၤ ကတၢၢ်လီၤလီၤနီၤ, လၢပကချီထီၣ်ဖိသွံဒီးတၢ်တၢ်နီၤ, ဖိသွံဒီးဒ့ၣ်တၢ်တၢ်မံနီၤ, ပကဘျၢခီလီၤဒံးနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် တနံၤညါဒီး ပလဲၤလၢအီၤဒ့ၣ်မုၢ်နၤနီၤ, ပလဲၤလၢအီၤဒ့ၣ်မုၢ်နၤဒီး ပဟဲက့ၤဖီဝံၤအီၤလံနီၤ, အီၣ်တကိးနီၤ ဒီပုၢ်ဝဲၢ်နီၤအံၤ, လၢဖိမုၣ်မိၣ်သးယါဝဲလံ ဒီပုၢ်ဝဲၢ်, ဒ့ၣ်ဘီဖးဒိၣ်လွံၢ်ဘ့ၣ်နီၤ, ဒ့ၣ်ဘီဖးဒိၣ်လွံၢ်ဘ့ၣ်ဘျီဒုဒီး ဒ့ၣ်ကအူနီၤ ဒီပုၢ်ဝဲၢ်နီၤ, ဒ့ၣ်ကအူဒီဒူၣ်နီၤ ဒီပုၢ်ဝဲၢ်နီၤအံၤ, ဒ့ၣ်ကအူဒီးပှဲၤပှဲၤ, ဒီးဒ့ၣ်ဘီဖးဒိၣ်သ့ၣ်ပချီဆံၣ်အီၤနီၤ ဒီပုၢ်ဝဲၢ်နီၤ, ဒ့ၣ်ဘီဖးဒိၣ်နီၤ ဒီပုၢ်ဝဲၢ်နီၤ, ဝံၤမးတနံၤညါ, ဒီးမဃၢထံဒီးနီၤ မဃၢထံဒီးပာ်ယဲ, ဖိသွံဒီးချီနီၤ, မျိုးစုံလီၤ ဒီပုၢ်ဝဲၢ်ဒီးမိၢ်ဂ့ၤလဲၤအူထံနီၤ, ကဲပတဲလီၤဘၣ် ဒီပုၢ်ဝဲၢ် ယၤဘၣ်တကိးဟီဝဲဒ်ဖိဒါနအီၣ်ဘံၣ် ပှၤ, ဒ့ၣ်ဘီန့ၣ် နဖီသံသိနၤသ့ၣ်ထံဆၢကွ့ၢ်ဒီး, ယၤပျးဝဲလၢမိၢ်ဧၢ, ပှၤဒီပုၢ်ဝဲၢ် အီၣ်ဘၣ်တကီၢ်နၤဝဲ, အီၣ်ဝံၣ်ဝံၣ်လီၤနီၤ. ဝံၣ်မး, ဒ့ၣ်ကအူနီၤ ဒီပုၢ်ဝဲၢ် ဒ့ၣ်ကအူ ဒ့ၣ်ကအူ, ဝံၣ်ဝံၣ်လီၤဝဲ, ဝံၣ်မးနီၤ, ဝံၣ်လီၤတ့ၢ်. ဒ့ၣ်ကအူပ့ၤပ့ၤ, တနံၤညါအဘၣ်ဒ့ၣ်ကအူလံနီၤ, အဘၣ်ဒ့ၣ်ကအူဆိမး ဒီပုၢ်ဝဲၢ် လၢတၢ်လၤဒီး ဒီပုၢ်ဝဲၢ်နီၤ. တၢ်လီၤဖိဒါ. ဝံၣ်မး, ဝံၣ်ပှၤ, ပပာ်မၤလၢနထံနီၤ, ထံဒီဒူၣ်ဖိဒါ, ပှၤဘိလီၤမးတလၢာ်ဘၣ်ထံန့ၣ်, လၢကပၢၤပူၤန့ၣ် ထံအိၣ်ဒီဒူၣ်ဒံး, မိၢ်မိၢ်ဘိလီၤခဲကိးနီၢ်ဃိဝါမး ပှၤတဆၢကွ့ၢ်. ဘျုးဝဲအီၣ်ဘၣ်တကိး, မ့ၢ်ဒ့ၣ်ဘီဖးဒိၣ်, ဒ့ၣ်ဘီဖးဒိၣ်နီၤဖိဒါနီၤ, မ့ၢ်ဒ့ၣ်ဖးဒိၣ်ဝံၤနီၤ, ကညါဒုးနအီၣ်ဘၣ်လၢဖးဒိၣ်ဒုးအီၣ်အါယၤကါဒီးဖိဒါ. ဒ့ၣ်ဘီဖးဒိၣ်ဒုးလွံၢ်ဘ့ၣ်နအီၣ်လၢာ်ဝဲလဲၣ်ဖိဒါ, ဘၣ်လၢကုဒုန့ၣ်ညါလဲၣ်လဲၣ်န့ၣ်, နအီၣ်လၢခါလံ, ပာ်ပှၤလၢမး, ညါလဲၣ်လဲၣ်ဒ်ဒီး, ညါလဲၣ်လဲၣ်, ပာ်မၤလၢညါညါနီၤ, အဃံဒီးပာ်ကအီၣ်နီၤ. ဒ့ၣ်ထံဆၢမး, ထံဆၢကွ့ၢ်ဒီပုၢ်ဝဲၢ်, ဒ့ၣ်ဘီဖးဒိၣ်ဒ့ၣ်, မိၢ်မၤန့ၢ်ဝဲက့ၤဒုးညါ, အီၣ်ခံဘ့ၣ်, အီၣ်ခံဘ့ၣ်ဖးဒိၣ်နီၤ, ဝဲဒ့ၣ်ဘီဖးဒိၣ်, အီၣ်ဖိမနီၤပာ်ပာ်ပာ်န့ၢ်ဝဲဒၣ်, ပာ်ကိးခီဒ့ပာ်လီၤနီၤ, ဖးဒိၣ်ဒီပုၢ်ဝဲၢ်ဒ့ၣ်ဘီတဘ့ၣ်ဘ့ၣ်, အီၣ်ဖိမနီၤ, အီၣ်ဟဲ, တၢ်ကဘၣ်ဟဲန့ၣ်, ပှၤဒီပုၢ်ဝဲၢ်, ဒ့ၣ်ကးအူတဘ့ၣ်ဘ့ၣ်ဖးဒိၣ်ယဲလီၤနီၤ ဒီပုၢ်ဝဲၢ်နီၤ, ဒ့ၣ်ကးအူဒ့ၣ်ထီၣ်ကလီဒီဒူၣ်နီၤ, ကီၢ်ညါဒုးဆိကမိၣ်ဒုး ဒ့ၣ်ဒုးကးကး ကီဝံၤအဖိမနီၤ, ဟးလၢကွဲးဘၣ်အၢဘၣ်သီ, ဒ့ၣ်ဘီဒီဒူၣ်, ဒ့ၣ်ဘီဒီဒူၣ် ဒ့ၣ်ထီၣ်ကလီဒီဒူၣ်, အီၣ်မ့ၢ်ဘျဲၣ်ပပာ်ကလဲၤဃုအါထီၣ်န့ၣ်ဒီးဝဲဒီးခဲမၤဒီး, အမ့ၢ်ကး, မ့ၢ်ကးဘၣ်မိၢ်မိၢ်ပၢ်လဲၤဃုလ့အီၣ်ဝဲဒီးနီၤ, ဒ့ၣ်ဘီဖးဒိၣ်သွဲဘ့ၣ်ဒုးနီၤဘျဲၣ်ဖိမနီၤ, ဆိကမိၣ်နီၤ, ပှၤဒီပုၢ်ဝဲၢ်, အီၣ်ဝံၣ်ကိးမီနီၤ, မံၤခီၣ်ထံးတၢ်သီၣ်တၢ်သဲးအါကဲနီၤ, မံၤခီၣ်ထံးယၤဒုး, နလဲၤတမုၢ်နၤမးဒီပုၢ်ဝဲၢ်နီၤ, ဟဲဖီဒီးဒ်တဖိ, ဒုးအဝဲ, ခီၣ်ထံးယၤတၢ်သီၣ်ဒိၣ်ကဲ ဒ်လဲၣ်လဲၣ်, ဝံၣ်မးဘဲ, ဝံၣ်တပှၢ်ဒ့ၣ်ကးအူဒီပုၢ်ဝဲၢ်, ဒ့ၣ်ကးအူဖးဝံၣ်ညါနီၤ ဘ့ၣ်ပံၤနီၤ, မ့မ့ၢ် ဒ့ၣ်သီးလီၤဒုးအီၣ်စံးဘၣ်, အီၣ်စံးဘၣ်, အီၣ်စံးဘၣ်ပပာ်လံ, တဟါညါ ဘၣ်သ့ၣ်သ့ၣ်မူခိၣ်မ့ၢ်ထုးဒ့ၣ်လီၤလီၤအံၤ ဒ်မ့ၢ်လီၤနီၢ်ပာ်လဲၤလၢအဂ့ၢ်ဒီးဝဲဒီးနီၤ, ဟဲလဲၣ်, ဒ့ၣ်ဘီဒီး, ဒ့ၣ်ထီၣ်ကလီလၢဖးဒိၣ်ဖိလၢဖိစံးအီၤ, နကွၢ်တခါဒ့ၣ်ထီၣ်ကလီန့ၣ်, ဒ့ၣ်ဘီဝံၤအဒံး အီၣ်ဒီးပတဲ အိၣ်ဒီးဒူၣ်ထံၣ်, ဟဲပပၢ် အထံဆၢမးကဒါနီၤ ကိးဝါ ကသးခံယါနီၤမး အလီၤအီၣ်တ့ၢ်အသ့န့ၣ် ဝံၤမးဒီပုၢ်ဝဲၢ် စ့ဘီၣ် စ့ဘီၣ် ဖဲန့ၣ် မ့မ့ၢ်လၢနယူကက ကးပဒၣ် မ့ၢ်ဟီ ညါကကးပဒၣ်န့ၣ် ဒ့ဘီၣ်ဖးဒိၣ်သၢဘ့ၣ်ဒီး မ့မ့ၢ်နၤတဂၤဒီးကကးထီၣ်ယၤန့ၣ် ဆိကမိၣ် ပာ်ပျဲအီၣ်ဝဲဒၣ်ဒ် ခီလၢနီၢ်ပၤမ့ၢ်န့ၢ်မ့ၢ်အါမးနီၢ်ပၤကစၢ်ဃီ မိၢ်မိၢ်တဘ့ၣ် ဖိကဒါသၢဘ့ၣ် နအီၣ်ဒ့ကးအူဝဲဒီးဘှဲနီၤ ဒ့ကးအူနၤကသ့ၣ်နၢၤနၢၤယဲလီၤ အီၣ်တ့ၢ်အဘု ဖးဒိၣ်နီၤ တဝဲနီၤ ဒ့ဘီနီၤ ဖးဒၣ် အီၣ်မ့ၢ်န့ၣ်ဖးဒၣ် မ့ၢ်လၢကယီၤသူၣ်သိယၤနၢမူမးနီၤ ပာ်ဘၣ်အီၣ်လၢဒ့ကးအူနီၤ တဝဲနီၤ ဖိဒီးမၤဘၣ်အီၣ်လၢဒ့ဘီ မ့ၢ်အီၣ်လၢပှၢ်ပူၤအီၣ်ကၢ်ခံဂၤနီၤ မ့ၢ်အီၣ်လၢပှၢ်ပူၤတခံဂၤလီၤ အီၣ်လၢဟံၣ်ကၢ်ဒ့ဒီးဒံၣ်တဖိနီၤ အီၣ်လၢဒံၣ်တဖိသ့ၣ်အီၣ်ဝံၣ်မးဒီပုၢ်ဝဲၢ် တမ့ၢ်အီၣ်လၢဟံၣ်ကဲကဲဝဲမၤသး တၢ်သီၣ်သဲအါကဲး အီၣ်ဝံၣ်အပံၤ အီၣ်ဝံၣ်အီၣ်မူဒီး ဖိသၣ်ခံအီၣ်မ့ၢ်ကဘၣ်ဟံၣ်နီၢ်မူနီၤ အီၣ်ကံၣ်ဒုန့ၣ် ဒ့န့ၣ်န့ၣ်ဒီပုၢ်ဝဲၢ် ဖိကဒါအီၣ်ဒ့ကံၣ်ဒုကကဲ ဒ့ထီၣ်လီၤဘ့ၣ်ဘ့ၣ်ဆံးဘၣ် အီၣ်မူဒီး အီၣ်မ့ၢ်ဒိၣ် အီၣ်မ့ၢ်အါ နီၢ်ဖိဒိၣ်ဒၣ်မ့ၢ်ချ့ချ့နီၤ နီၢ်ကလူကက ကက အီၣ်မူဒီး ကကဖိဒၣ်တဲ ပှၤဒ့ကမၤဒ်မ့ၢ်တကဘံၣ်ဒံး နီၢ်ကီၢ်ကး ဘၣ်ကအီၣ်မူ နီၢ်ကီၢ် ဘၣ်အီၣ်နိဒံး အီၣ်ဘၣ်တဲအီၣ် အီၣ်လီၤနီၢ်ပၢ်ကကျဲန့ၣ်ဝဲနိနီၤ နီၢ်မံၤဘျီနမၤအီၣ်နိဒံး မုၢ်ကနီၤလံ မၤလၢ ကဘံၣ်ဒီး ပာ်ဝဲဒၣ် ဆိကမိၣ်ဒီး မူခိၣ်မ့ၢ်စူၤ ပကလဲၤဒိဟ့ၣ်ကွၢ်ဒီပုၢ်ဒီဝဲၢ်ဒ့ၣ်မ့ၢ်လီၤယၤနီၤ ဒိတသ့ဒီးဒီပုၢ်ဝဲၢ် တၢ်စူၤလီၤတမ့ၢ်တၢ်စူၤလီၤကလီကလါဒီး ဟဲဒီးကလံၤ ဟဲဒီးသီၣ်ဂီၤ ဟဲဒီးလီၤပှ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 ၤ လဲၤမုၢ်နၤ လီၤဖျးလီၤတၢ်မဲာ်ညါဒ် ဖုးဘၣ်ညါ အဘၣ်တကိးနီၤဒီပုၢ်ဝဲၢ်နီၤ အီၣ်ဝံၣ်မး ဝဲတၢ်စူၤလီၤက လီၤဖျးတၢ်နီၤ လီၤလၢ တၢ်စူၤခါလံ လီၤခါတၢ်စူၤလီၤသီ ဟဲဒီးကလံၤဟဲဒီးလီၤ ကိးမံၤ ပထံၣ်ဒီးဒူၣ်မၤမၤဘိလီၤန့ၣ်ဝဲန့ၣ် ဝံၣ်မးဘၣ် ဝံၣ်မးဒီးဝဲ ဝံၣ်မးဒီးအီၣ်မ့ၢ်ဆူၣ်ဒီး ဒ့ၣ်အီၣ်ဒ့ၣ်လၢာ်ဒီးဝဲလဲၣ်နညါ နဆိကမိၣ်အီၣ်ဒ့ၣ်ကလၢာ် ခီကွၢ် နီၤ ဟဲဒီးဖီမုၢ်နီၤ ဟဲဒီးဘ့ၣ်န့ၣ် အီၣ်ထံဒုးလၢ အီၣ်တသ့ဘၣ်ဒီဘ့ၣ်န့ၣ် ပှၤဒီပုၢ်ဝဲၢ်ဝံၣ်ဝံၣ်ဟဲဟဲနီၤဝဲ ဖီတၢ်သူတပၢၤဒံးဟဲတ့ၢ် မ့ၢ်လံဖိမုၣ်တဘၣ်အီၣ်လၢတၢ်ချီဆံၣ်နီၤ ဟးလိာ်ကွဲဟဲက့ၤဘၣ်ဘၣ်သ့ ဒ့ၣ်ဒီဒူၣ်တနံၤညါဒီပုၢ်ဝဲၢ် တၢ်တဟါညါပညီဒ့ၣ်အါမး ကဲဒ်သိးထံသဲအီၣ်တီၢ်ယါန့ၣ် လၢတနၤညါ မူခိၣ်မ့ၢ်စူၤလီၤဘၣ်က့တစဲးတမှဲၤန့ၣ် အပှၤ လဲၤလဲၤဝဲန့ၣ် ကၢ်သိးမဟါန့ၣ် မူခိၣ်စူၤ ဘျီ မ့ၢ်မ့ၢ်သိးထံတမှံၤဟဲလီၤဆိယါန့ၣ် ထံအိၣ်ချၢးပၢ်ဘၣ်ယါ ဝံၣ်တၢ်ဒီပုၢ်ဝဲၢ်ဧၢ, အဝဲမး, ဒ့ၣ်ညါဒီဒူၣ်ဖိမနီၤ အီၣ်တၢ်ဒိး, အီၣ်တၢ်ဒိးယါဘၣ်ဒီး, ဒီးမ့ၢ်မ့ၢ်သ့တၢ်ဒိးလဲၣ်လဲၣ်, ဘၣ်တကိး, ပှၤဟဲ, ဟဲတပှၢ်ဒံးဧါ, တဘၣ်မုၢ်ထီၣ်မး, ဝံၣ်ဟဲဟဲလီၤနီၤ. ယဘၣ်သးပှၢ်တဲဝဲဒၣ်နီၤ, ဒ့ၣ်ဘီဒ့ၣ်ဘီ, အီၣ်လၢဖိသွံဒိး, မ့ၢ်မ့ၢ်န့ၣ်ဝဲဒၣ်လၢကၠီဘီန့ၣ်, အဟဲဝဲဒၣ်နီတဘိ, လၢ ဒ့ၣ်ညါဒီဒူၣ်ဒံး, ဒ့ၣ်ဘီဖးဒ့ၣ် ညၣ်လဲၤလဲၤဖးဒ့ၣ်, ပပာ်ကီၢ်ခိၣ်သၣ်နီၤ, နီၢ်ခိၣ်သၣ်သ့ဘၣ်မ့ၢ်ညါဒ့ၣ်ဘီ, ဟီလၢခံ, ကစၢ်ပ့ၤအီၤနီၤ ညၣ်လဲၤလဲၤဖးဒ့ၣ်နီၤ, ပာ်ကအီၣ်န့ၢ်ဝဲခိၣ်သၣ်ဒံး, မိၢ်မိၢ်ဒီးဒံး, နဟဲမိၢ်မိၢ်ကိးဘ့ၣ်ဒဲးလၢ ပပာ်, မိၢ်မိၢ်ဒီးမိၢ်မိၢ်, နဲပာ်တဒိး ဝံၣ်မးဒီပုၢ်ဝဲၢ်ဒ့ၣ်ဒီဒူၣ်, တနံၤညါဒ့ဒ့ၣ်ဒီး, ပတတဲလံဘၣ်ဒီပုၢ်ဝဲၢ်, ကးမုာ်နီၢ်, ကးလီၤတံၢ်နီၢ်. ကးလီၤတံၢ်ကျး. ယမိၢ်ဒီးယပၢ်မံၤဘိၣ်လဲၣ်လံနီၤ, မ့ၢ် အီၤ, နဲဒၣ်မး, အီၣ်မ့ၢ်ဆူၣ်, အီၣ်မ့ၢ်ဆူၣ် နီၢ်ဖိဒိၣ်ဒၣ်မ့ၢ်ချ့ချ့နီၤ ပဒါနီၤ. တၢ်ယဲၢ်မံၤဘိၣ်လဲၣ်လံ, တၢ်စဲးဒၣ်ဝဲ, အိၣ်ဒီးကတလိၣ်ဖိယဲၢ်လီၤမး ဖိဒါ တၢ်န့ၣ်ကလၢယဲၢ်လီၤမးနီၤ, မ့ၢ်လိၣ်ဘၣ်နထးခိၣ်ယဲၢ်သ့ဖိဒါ, နီၢ်ဝံၤအီၤဖိဒါ. ပှၤဒီပုၢ်ဝဲၢ်, တနံၤညါဒ့ဒ့ၣ်ဒီး, ကးကး ကးလီၤတံၢ်လီၤဝဲ, ပပာ်နီၤ, ပာ်ဃုာ်အီၣ်ဝဲဒၣ်န့ၣ်, ပာ်အီၣ်ခိၣ်သၣ်ဃံဖျၢၣ်လီၤ. အံၤတန့ၢ်ပဒါ, ခဲညါညါန့ၣ်ဒီး မုၢ်တညါအိၣ်ဒီဒူၣ်ဒီးနီၤ. အခံအီ, ခံဟဲ, ဒ်ထီကလီၤဘ့ၣ်ပြံဘၣ်ဒီးဝဲ ဒိၣ်တၢ်လီၤဘၣ်ဒီး, ပာ်ဃဲန့ၢ်ဝဲ, လီၤတံၢ်လီၤမံလီၤနီၤ. အဝံၤအနီၢ်မး, ဝံၤလီၤတံၢ်ယၤန့ၣ်, ကၠီကၠီလၢဖံဖံဖုဖု ကၠီကၠီအီၣ်ဘၣ်ဘၣ်နီၤ, ကၠီကၠီလၢဖံဖု လဲၤလၢဝဲညါန့ၣ်မနၤ, လဲၤလၢဝဲဒၣ် ကၠီကၠီဃုဝဲဒၣ်မုာ်မး, မ့ၢ်ဟဲက့ၤမံဘၣ်ဒီးပပာ်ဒီး လဲၤဝဲဒၣ်မုၢ်တံၢ်နီၤ. အီၣ်ဘံၣ်အီၣ်ပဒါ, အီၣ်ဘံၣ်အီၣ်မူဒဲး, ပှၤ မ့ၢ်တၢ်ဟဲလၢ မုၢ်တံၢ်သိက့ မုၢ်ဃ့ယဘျီဟဲဒိၣ်ကလၢာ်နီၤ, မၤတၢ်ဒီးဝံၤအီၤ နတတဲ, မၤလၢကဒဲဒီး ပှၤ မဟါန့ၣ် လဲၤဃုအီၣ်ညၣ် အီၣ်ညၣ်တဘျဲဘၣ်, ဝံၣ်ကးကး, မုၢ်ဟါမူခိၣ်ကၠိဒ့ဒီပုၢ်ဝဲၢ်အီၣ်လၢဒ့ထံကးကး, ကးဘၣ်, ကးယၤဖိဒၣ်, တကးဒံးအီၤ, ကးဘၣ်န့ၣ် OK လီၤ ပတဲ, ယညၣ်နီၤ, ပပာ်ဟဲဝဲညၣ်လိၣ်မ့ၢ်ယၤ, အမ့ၢ်တကးဘၣ်န့ၣ် OK လီၤ ပာ်လဲၤဃုအီၣ်ဘၣ်ဒီးလီၤ. ဘီဖးဒိၣ်သၢဘ့ၣ်န့ၣ်တကးဘၣ်လဲၣ်, ထံဆး, နပပာ်ဟ့ၣ်လီၤညၣ်လိၣ်, ဝံၣ်ကးကး, ဟံးလီၤတ့, ကးလီၤတ့, ကးလီၤဖိမနီၤ, ကးဖိမနီၤ, အီၣ်ဝံၣ်အဖိမနီၤ, ကဲဒီပုၢ်ဝဲၢ်နီၤ, တနံၤညါဒီးပအီၣ်မ့ၤဝံၤလံနီၤ, ပန့ၢ်အီၣ်ဒ့ၣ်တဘၣ်ဒီးကအိၣ် 2 ကံလိဒံးအိၣ်နီၤ, ဃုာ်ဒီးဒ့ၣ်ကးအိၣ်ဒီးဒ့ၣ်ဘီမးဒီပုၢ်ဝဲၢ်နီၤ, ဒီးဒ့ၣ်ထီၣ်ကလီခဲလၢာ်, အဝဲဒၣ် ဖိသွံဒီးဒ့ၣ်တၢ်နၤဒီပုၢ်ဝဲၢ်, မ့ၢ်မိၢ်ကတိၢ်ထံဒုးအိၣ်တီၢ်တစဲးနီၤ, ဘျီဒုးဒီး တၢ်သူထံဒုး အဟဲဒိၣ်မးဒီပုၢ်ဝဲၢ်နီၤ, ကျါနၤလံနီၤ, အိၣ်ဒီးက့ၤတၢ်နမူတစဲးလီၤ, ဘၣ်ဒီးတၢ်ဃိးထံ, တၢ်ဃိးထံန့ၣ်အိၣ်ဒီးက့ၤတစဲးဖိနီၤ, မ့ၢ်လၢအကဲ ဝဲဒၣ် ကလဲၤမၤဃဲထံဒီးဒုးကျါနၤနီၤ, အီၣ်ဝံၣ်အဖိမနီၤ, မ့ၢ်ဖိထံဖိဒုးကျါနၤဒီပုၢ်ဝဲၢ်နီၤ, တဟါညါအံၤယါသၢကဘံၣ်နီၤဒီပုၢ်ဝဲၢ်နီၤ, ကဘံၣ်ဒုးရးနမးကျိးဒံးနီၤ, အီၣ်မ့ၤအီထံဝံၣ်မး ဖိမနီၤနီၤ အီၣ်ဝံၣ်အဖိမနီၤ, အမ့ၢ်ဖိဒီးဖိကဒါအီၣ်ဝံၣ်မးနီၤ ဖိဒါနီၤ, အထံဆးဝဲဒၣ် ကဲယဲယဲဒီး, ကဲဒီပုၢ်ဝဲၢ်နီၤ, အီၣ်ဝံၤလံနီၤ, ကဲတခီညါပကမၤကတၢၢ်ကါလီၤနီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, နသ့မ့ၢ်ဘၣ်ဒီး ဒီပုၢ်ဝဲၢ်ဆီန့ၢ်ဒီးပှၤကၠိမုၢ်ခိၣ်နီတစဲး ဘျီကိး like ကိး share တမူတကိး, ဘျီဒီးကဲ subscribe န့ၢ်ပှၤနီတစဲး ဘျီကဲပတိလိာ်သးလၢခံဘျီဒီး တၢ်ဘျုးဖးဒိၣ် ဆိချ့ကိးဂၤဒဲး, สวัสดีค่ะ.